တၢ်သူၣ်ဖှံသးညီ တၢ်သူၣ်ခုသးခုဘျီ နီၢ်စဲပှၤဘျီဒီး တဲဒၣ် သုဟဲတၢ်ကိၢ်တၢ်ဂီၤဘျီဒီး ပကသးဝံၣ်ဆၢဂ့ၤဆၢဝါ လီၤသးဝံၣ်ထီၣ်ဝဲ စးထီၣ်လၢယအဲၣ်နၤ တၢ်သးဝံၣ်ဟ့ၣ်သးဝးပီယဲဒၣ်ဒိၣ် ပမၤသးဝံၣ်ဘၣ်, ဘၣ်ဆၣ်သနာ်က့န့ၣ် ယသးန့ၣ် လဲၤအသးဒ်လဲၣ်တဘၣ်, ယသူၣ်ကၢ်ယသးလီၤတုၤဒၣ်လဲာ် ယဟးထီၣ်လၢ တၢ်အီၣ်မ့ၤလီၤ. ယဟးထီၣ်လီၤ ယလဲၤထွါအံၤမဲာ်ထံ, ယထွါအံၤမဲာ်ထံ တဖျိမူဧၢ, ပှၤအခီၣ်စၢ် ပှၤအမဲာ်ချံတဟံးနီၢ်မးန့ၣ် သးဖှံကဲ, နၤနသးဖှံတကဲဘၣ်မနုၤလဲၣ်. ဘၣ်ထီၣ်လံာ်စီဆှံကၠိလီၤ. ကဲဘၣ်ထီၣ်လံာ်စီဆှံကၠိလီၤ လဲၤလဲၤသရၣ်ဒိၣ်တ့ကစၢၢ်, ကဲ, ဒိၣ်တ့ကစၢၢ်, မၤတဘီနၤ, မၤ file ဒံး, ဒီး file လီၤန့ၣ် ပှၤလွံၢ်တီၤမံဖျိမး, ယဲအီၤလွံၢ်တီၤတဂီၤ, ဟါ, ပြဿနာလီၤ. ပြဿနာတထီၣ်လံာ်စီဆှံကၠိ ဟဲက့ၤ, ဟဲက့ၤလီၤဒီး အိၣ်နၤသရၣ်သမါဒီး သုမ့ၢ်သုအီၣ်မ့ၤလၢယဟံၣ်လီၤဒီး ယသးထီၣ်လံာ်စီဆှံကၠိဒီး ယသးမၤဂ့ၤယသးဒီး, အီၤ ဒ်န့ၣ်ဧါ, တထီၣ်လၢၤဘၣ်ကွၢ်, အန့ၢ်မါလီၤ, ဘုၣ်ထီဒု, ဘုၣ်ထီဒုဒီးသးကန့ၢ်မါဒီး, တၢ်ပိာ်မုၣ်အမိၢ်အဘၣ်တ့ၢ်တဲ, နအိၣ်မုာ်ကနီၤဒီး နသးအဲၣ်လၢပှၤဖုပှၢ်, ဟါ, ပြဿနာ, ပြဿနာလီၤဒီး, ဖဲန့ၣ်န့ၣ် တဆီတဆီတၢ်လဲၤခီဖျိလီၤ. လီၤတုၤလၢ သရၣ်တဂၤဟဲလၢကီၢ်တီအူပကိ, မဲာ်ဆှးပံၤအီၤသရၣ်ဟဲ တဲဒၣ်သရၣ်ဖျိ လဲၤထီၣ်လံာ်စီဆှံကၠိ, ယတဲယထီၣ်တန့ၢ်ဘၣ်, ယတအဲၣ်တီၢ်တဂီၤအဃိ, အိၣ်တလိၣ်ဘၣ်န့ၣ်, အခဲအံၤန့ၣ် သးဟံး file ဃါတဘ့ၣ်, သးလဲၤဟံး file တဘ့ၣ်အံၤလဲၣ်, သးပှၤတဂၤန့ၣ် သးကလဲၤထီၣ်ကၠိဒီး ပှၤပိာ်မုၣ်ပီၢ်ထီၣ်အဃိန့ၣ်, လဲၤဝဲတသ့, အဃိန့ၣ်နၤလဲၤ, ဒီးအဝဲဟဲဖျ့န့ၢ်အခဲလၢာ်လီၤ, ဖျ့န့ၢ်အခဲလၢာ်ခဲဆ့ တဲဒၣ်တဘၣ်အိးထီၣ်နထးခိၣ်နီတဘီဒီး, နၤန့ၣ်ပှၤကွၢ်နၤတဘီန့ၣ် ပှၤဆိကမိၣ်နၤလၢအတီၢ် 10 ဆူအဖီခိၣ်လီၤ. ဖဲန့ၣ်ယတအိးထီၣ်ယထးခိၣ်, ဟဲလီၤဒီး တၢ်ဆိၣ်ဂ့ၤ, ဖဲထီၣ်ကၠိလီၤဒီး, ဘၣ်လၢကဲၤခုၣ်ကဲၤဘါဒီးအတီၢ် 10 နာ်က့ဒီး ကတိၤပှၤကညီဘၣ်တဘၣ်, ဖးပှၤကညီကျိာ်နာ်က့ တနၢ်ပၢၢ်ပှၤကညီကျိာ်, အခီပညီ, ဒီးကယၤဖိ, လီၤဆူၣ်ထီၣ်အီၤယသး, ယသးလီၤဒီး ယလဲၤခီဖျိတဆီဆီ ပဘၣ်လဲၤခီဖျိတၢ်မ့ၢ်နီၤ, ဘၣ်လဲၤခီဖျိတၢ်ဒ်န့ၣ်, ပျ့မနဲယၤ, ဖဲယမၤစူးကွံာ်သးလီၤဒီး, ယဟီၣ်, ယဟီၣ်လီၤဒီး, ယသးဘၣ်ဒိ, ယသးဘၣ်ဖှီၣ်, ဒ်န့ၣ်အဆၢကတီၢ်န့ၣ် ယသကိးတဂၤ, ဟဲတဲဒၣ်, သရၣ်ဖျိ, ဖဲန့ၣ်အခါ ယတဲသရၣ်ဖျိ, တဲဒ်သကိး, ထီၣ်တဂ့ၤ, သးဘၣ်ဒိတဂ့ၤ, တၢ်လၢ ကဘီလၢနကဒီးတဘ့ၣ် လၢအလဲၤပူၤနၤန့ၣ်, သ့ၣ်ညါလၢအစဲးဖီကၢ်တဂ့ၤအဃိ, လဲၤပူၤစးဝဲ, ကဘီလၢအကဟဲလၢခံတဘ့ၣ်န့ၣ် အစဲးဖီကၢ်ဂ့ၤဒိၣ်တဂ့ၤလၢအမဲာ်ညါတဘ့ၣ်, ယတပာ်သူၣ်ပာ်သးကွၢ်, အိၣ်လၢခံဖျိလံာ်စီဆှံကၠိမး, လီၤဒီး, ယထီၣ်ပှၤဒီးယသရၣ်မုၣ်, ယသရၣ်မုၣ်, သရၣ်မုၣ်ပီလး, အဝဲအိၣ်လၢမၤပံၤ, ယၤယအိၣ်လၢဆီဝါဒၢ, ပလဲၤဖျီပသးလၢဝ့ၢ်စၢ, ကးတံာ်ကးသးတဂၤ, အလီၤဒီး ယသရၣ်မုၣ်န့ၣ်, ဖဲန့ၣ်အခါန့ၣ် အဝဲအိၣ် 36 နံၣ်, ယတဲအီၤ, ယအဲၣ်နၤဒ်မ့ၢ်, နသးပှၢ်လံ, ခဲကဲပဖိအိၣ်တဂီၢ်, တဲယမိၢ်န့ၣ် အဖိ 14 ဒၢ, အမါခါ, သ့ဆါလီၤ, လီၤပထီၣ်ပှၤဝံၤလီၤဒီး, အိ, ယမါလၢမဲာ်ညါတဂၤန့ၣ် မုၢ် 2 နံၣ်, အခဲတဂၤန့ၣ် မုၢ် 2 နံၣ်, အဝဲပှၤတဲဒၣ်, သရၣ်ဖျိဧၢ, ပှၤဂံၢ်ဃံန့ၣ် ပှၤထုးထီၣ်တၢ်တဘ့ၣ်လီၤ. နန့ၣ်ဂံၢ်ဃံပှၤထုးအီၤခံဘ့ၣ်ဘၣ်မနုၤလဲၣ်. တမ့ၢ်ခံဘ့ၣ်ဘၣ်, တဘ့ၣ်လီၤ. ကၢ်တူာ်အဃိန့ၣ်, အခဲအံၤယဘၣ်ဆဲး, ဆဲးဆဲးလဲၤဘၣ်လၢမၤပံၤနၤဧၢ. အခီပညီန့ၣ် တၢ်လၢတၢ်အကၢ်န့ၣ် မ့တမ့ၢ်လၢအန့ၣ် နလဲၤထီတဘၣ်. အဝဲကွဲးတံၢ်လီၤ. မုၢ် 2 နံၣ် မုၢ် 2 နံၣ်ကွဲးတံၢ်. ဒီးလၢညါတဂၤန့ၣ် အဝဲန့ၣ် ဒ်သိးယသကိးတဂၤ တဲဒၣ်ပှၤတဂၤန့ၣ် သးကလဲၤဝဲဒၣ်ဆူထံဂုၤကီၢ်ဂၤ, ထဲထဲန့ၣ်အကဘီန့ၣ် ပှၤဘီဒီးဝံၤသိသိ, ဖဲန့ၣ်န့ၣ် ဖၠါလဲၤမၤဝံၤလံ, မုၢ်ဆ့ၣ်ဒီးလဲၤဘျီဒီးကဘီယဟးထီၣ်, အသးဘၣ်ဒိဟီၣ်ပသ့, ဘၣ်ဆၣ်သနာ်က့ လဲၤဒိးဝဲလၢကဘီလီၢ်ခံတမံၤ, ဒီးတတဲန့ၣ်ကဘီလဲၤတဲဝဲဒၣ်ယံၤကဲတီၤဘျီဒီး ပိာ်ဖးဒီးပှၤသံအါအဂီၢ်, မ့မ့ၢ်လၢအဝဲဒိးဝဲကဘီတမံၤလဲၤတုၤဝဲဂ့ၤဂ့ၤဘၣ်ဘၣ်လီၤ. အဃိဒီး ယသကိးတဂၤဟ့ၣ်ဂံၢ်ဘါတဲဒၣ် ကဘီလၢကဟဲလီၢ်ခံတဘ့ၣ်န့ၣ် အစဲးဖီဃာ်ဂ့ၤန့ၣ်, လီၤယစံးတၢ်မ့ၢ်စ့ၢ်ကီးဘၣ်, ယမါလၢမဲာ်ညါတဂၤန့ၣ် ယမ့ၢ်ကတိၤတဘီန့ၣ် ခီဆၢတဘီ, အခဲအံၤနကတိၤတဘီ ခီဆၢနၤသၢဘီ, ယမ့ၢ်န့ၣ်ယၤဘၣ်.